ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဂီၤညါအံၤ တၢ်ကစီၣ်ခံခါတခါ ဒီးကမ့ၢ်ကဒီးဝဲဒၣ်ထံဂုၤကီၢ်ဂၤ အတၢ်ကစီၣ်တခါကဒီးန့ၣ်လီၤ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ Thairath Online အပူၤစ့ၢ်ကီး, တၢ်ကစီၣ်တခါအံၤ အဝဲကွဲးဝဲဒၣ်အခိၣ်တီလၢယိၤကျိာ် တဲဝဲ ทหารอัฟกานิสถาน ปากีสถาน ยิงปะทะกัน ดับหลายสิบศพ ต้องปิดชายแดน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ် Afghanistan ဒီး Pakistan ကီၢ်ခံဘ့ၣ်န့ၣ် ခးလီၤဝဲဒၣ်အသး လၢအသုဝဲကီၢ်ခံဘ့ၣ်အဆၢ ပှၤသံအဂၤတဘျုးဆံတဲဝဲဒၣ်, ဒီးဘၣ်ပံးကွံာ်ဝဲဒၣ်ကီၢ်ခံဘ့ၣ်အံၤအဆၢန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတၢ်တဂီၤညါအံၤလီၤ. ဖဲ 13 10 2025 ဖဲဂီၤခီ 1 နၣ်ရံၣ် 23 ပနံးန့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ်ကီၢ်ခံဘ့ၣ်လၢ ငဲငါငဲငါလိာ်သး ထီဘိက့လီၤ. တၢ်ကစီၣ်န့ၣ်ဒုးတဟးထီၣ်ကိးဘျီဒဲးဘၣ်, ဘၣ်ဆၣ်နာ်က့အတၢ်န့ၣ် တဖိးမံလိာ်အသးလၢကဲဆိးဘၣ်. Pakistan သနာ်က့ ဒီး India သန့ၣ် အတဖိးလီၤကးအသးက့ဘၣ်. အဘုတၢ်လိာ်သးလၢ Afghan တပၤဒီး တဖိးလိာ်သး, ဘုတၢ်လိာ်သးလၢ India တပၤဒီး အတဖိးလိာ်သး. အဃိသတးန့ၣ် မၤတဘၣ်ယံၤဘၣ်နၤ ကီၢ်သ့ၣ်တဖၣ်အံၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်ခးလိာ်သးကဲထီၣ် လၢ Afghanistan ဒီး Pakistan လၢအသုဝဲကီၢ်ခံဘ့ၣ်အံၤန့ၣ် အဆၢတဲဝဲဒၣ် ဖဲ 11 သီမုၢ်နၤခီကခီဃီၤဝဲဒၣ်ဖဲ 12 သီ ဂီၤခီ ဖဲအပူၤကွံာ်, ဒီးတၢ်ခးလိာ်သးတဘျီညါအံၤန့ၣ်ဒီး တဲဝဲပှၤသံတဘျုးဆံညါ, အပတီၢ်တုၤလၢတဲဝဲဒၣ်ဘၣ်ပံးက့ၤဝဲဒၣ်ကီၢ်ခံဘ့ၣ်အံၤအဆၢန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ လၢ Pakistan တကပၤဃီန့ၣ်ဒီး အဝဲပာ်ဖျါထီၣ်ဝဲဒၣ် အသုဝဲသ့ၣ်တဖၣ်န့ၣ် အသုးသံဝဲဒၣ် 23 ဂၤ လၢတၢ်ခးလိာ်သးတဘျီညါအံၤ, မ့မ့ၢ်လၢ Afghanistan ခီန့ၣ် အကဲဝဲဒၣ် Taliban ပၢဝဲဒၣ် Afghanistan န့ၣ်ဒီး အဝဲပာ်ဖျါဝဲဒၣ်လၢအသုဝဲသ့ၣ်တဖၣ်သနာ်က့ အသုးန့ၣ်သံဝဲဒၣ်ခွံဂၤလၢတၢ်ခးလိာ်သးတဘျီညါအံၤစ့ၢ်ကီးလီၤ. တမံၤဂ့ၤတလါဂ့ၤ တၢ်ကစီၣ်န့ၣ်တဲဝဲဒၣ်ကကးအံၤ Afghanistan တပၤဒီး တဲဝဲဒၣ်တမျိုး, Pakistan တပၤဒီး တဲဝဲဒၣ်တမျိုး, တဲဝဲဒၣ်လၢ အခီပညီ Afghanistan မ့ၢ်တဲဒီး တဲဝဲဒၣ်လၢအသုဝဲသ့ၣ်တဖၣ်တၢ်ခးလိာ်သးတဘျီညါအံၤ ဒုးကဲထီၣ်တၢ်ဘၣ်ဒိဘၣ်ထံးလၢ Pakistan ဒိၣ်ဒိၣ်မုၢ်မုၢ် လၢ Pakistan တကပၤသနာ်က့ ပာ်ဖျါထီၣ်ဝဲဒၣ်လၢဒုးကဲထီၣ်တၢ်ဘၣ်ဒိဘၣ်ထံးအါအါဂီၢ်ဂီၢ်ဆူ Afghanistan တကပၤစ့ၢ်ကီးန့ၣ်လီၤ. Pakistan န့ၣ်စံးဝဲဒၣ်ကကးအံၤ တဲဝဲဒၣ်လၢတၢ်ခးလိာ်သးတဘျီညါအံၤန့ၣ် Taliban အသုး ဒီးအသိၣ်မှံၤအိၣ်က့ၤနၤ သံဝဲဒၣ်တစှၤန့ၢ်အဂၤ 200 ဘၣ်, ပာ်ဖျါထီၣ်ဝဲဒၣ်ကကးန့ၣ် အဝဲန့ၣ်လၢ Pakistan မ့ၢ်နီၤ ပာ်ဖျါထီၣ်ဝဲဒၣ်. မ့မ့ၢ်လၢ Afghanistan တကပၤန့ၣ် အဝဲပာ်ဖျါထီၣ်ဝဲတဲဝဲဒၣ်တၢ်ခးသံကွံာ်ဝဲဒၣ် Pakistan အသုးန့ၣ် တစှၤန့ၢ် 58 ဂၤဘၣ် တဲဝဲဒၣ်. ဒီးမ့ၢ်ဘၣ်နၤအီၣ်ဖဲလဲၣ်ပာ်လဲၣ်ဒုးတဲတဘၣ်ဘၣ်, Pakistan ခီန့ၣ် တဲဝဲဒၣ်လၢသးဒိသံကွံာ် Taliban သုး 200 လၢ Afghanistan Taliban ပဒိၣ်ခီန့ၣ်ဒီး သးမၤသံကွံာ်စ့ၢ်ကီး Pakistan 58 ဂၤန့ၣ်လီၤ တဲဝဲဒၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ် တဲဝဲကီၢ်ခံဘ့ၣ်အံၤန့ၣ်ဒီး အတၢ်ဖ့ၣ်ဆၢန့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ်ရုၢ်ရုၢ်တဲဝဲ ဟဲသးခီဖျိဒ်အံၤ တဲဝဲဒၣ် Pakistan န့ၣ် အဝဲဃ့ထီၣ်ဝဲဒၣ်လၢ Taliban ပဒိၣ်န့ၣ် တဲဝဲဒၣ်ဒိၣ်ဖုဧၢ, နမၤဒီးနငပှဲၤပှၤအၢပှၤသီပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် မ့ၢ်ပှဲၤဖုလဲၣ်တဲတဘၣ်ဘၣ် တဲဝဲ အတၢ်ဟဲဆါခးသးမးမးလီၤ လၢအပူၤကွံာ်န့ၣ်. အဃိသတးဒီးန့ၣ် သုးကျဲၤန့ၣ်သးတထံၣ် Pakistan န့ၣ် ဃ့ထီၣ်ဝဲဒၣ်လၢ Afghanistan လၢအကဲဝဲ Taliban အပဒိၣ်န့ၣ်မး တဲဝဲဒၣ်လၢပှၤသ့ၣ်တဖၣ်န့ၣ် ဟဲခးတၢ်ဝဲအက့ၤစံၣ်လၢနသုကီၢ်ပူၤလီၤ. အဃိသတးဒီးန့ၣ် မၤတြီတက့ၢ်ကကန့ၣ်မး မ့မ့ၢ်လၢ အဝဲ Afghanistan တကပၤခီ အ့ဟ့ တဲဝဲဒၣ် Pakistan အတဲနါစံနါစိၤတၢ်တၢ်လီၤ. ပှၤစိာ်တၢ်စုကဝဲၤလဲၤခးသုတအိၣ်နီတဖုဘၣ်လၢပတၢ်လီၢ်တၢ်ကျဲန့ၣ် မၤကးဝဲကန့ၣ်ကး အဃိသတးဒီးန့ၣ် ယဆိကမိၣ်သးခီဖျိလၢတၢ်ဂ့ၢ်ဒ်အံၤအဃိလီၤ. Pakistan န့ၣ်ဒုးကနၣ်ဝဲဃဲလီၤ. ယမၢလီၤနၤလံ ယဟ့ၣ်ပလီၢ်နၤလံ နတကနၣ်ဃုာ်တၢ်ဘၣ်. အဃိသတးဒီးန့ၣ် တဲဝဲမ့ၢ်ဘၣ်ကွၢ်ကဒါက့ၤလၢလါတဘ့ၣ်ညါအံၤ ဖဲအပူၤကွံာ်လါထီၣ် 9 သီ ဖဲ 9 10 2025 န့ၣ်ဒီး Pakistan န့ၣ် အဝဲခးဃီၤဝဲဒၣ်အမျိာ်သၣ်ယူၤန့ၣ် ငွ့လီၤဝဲဒၣ်လၢ Kabul လၢ Afghanistan အဝ့ၢ်ဖးဒိၣ်ပူၤန့ၣ် လဲၤလီၤတဲာ်ဝဲဒၣ်လၢပှၤဆါတၢ်အလီၢ်တတီၤတဲဝဲဒၣ် အပှၢ်ဖဲဒ်န့ၣ်လီၤ. Taliban အပဒိၣ်သနာ်က့ကတၢၢ်ထီၣ်တၢ် ကဲလီၤကဒါက့ၤဝဲဒၣ်လၢ Pakistan အကီၢ်ပူၤက့ၤ အဃိသတးဒီးန့ၣ် တဲဝဲဒၣ်အတၢ်န့ၣ် ဘံဘူထီၣ်အသး တီၢ်တုၤဖ့ၣ်ဆၢထီၣ်အသး လၢဆၢကတီၢ်ဖဲန့ၣ်ခါလံ. အဃိသတးဒီးန့ၣ်ဒုး နတဟ့ၣ်အဃၣ်ဘၣ် ယတဟ့ၣ်အဃၣ်က့ဘၣ် တဲဝဲ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲ กองทัพอัฟกานิสถานยิงเข้าใส่จุดตรวจชายแดนของปากีสถานเมื่อวันที่ 11 ตุลา တဲဝဲဒၣ်လၢအဝဲ Afghanistan န့ၣ်ဒီး ခးဃီၤဝဲဒၣ် တၢ်သမံသမိးအလီၢ်တတီၤ လၢအအိၣ်ဝဲဒၣ်လၢထံဆၢကီၢ်ဆၢလၢ Pakistan အတၢ် ခးဝဲဒၣ်တၢ်သမံသမိးအလီၢ်တတီၤန့ၣ် ဖဲလါထီၣ် 11 သီမုၢ်နၤခီအံၤ တဲဝဲဒၣ်ဖဲအပူၤကွံာ်. အဃိသတးဒီးန့ၣ် တဲဝဲဒၣ်လၢ Pakistan တကပၤသနာ်က့ တဲဝဲအသုဝဲသ့ၣ်တဖၣ် ခးဆၢကဒါက့ၤ Afghanistan တဘျီဃီစ့ၢ်ကီးလီၤ. တပၤပၤဒီးတဲဝဲဒၣ်လၢန့ၣ်တကပၤ အတၢ်ဘၣ်ဒိဘၣ်ထံး အတၢ်ဟးဂူာ်ဟးဂီၤကဲထီၣ် အါအါဂီၢ်ဂီၢ်ကိးကပၤဒဲးန့ၣ်လီၤ. ဘၣ်နာ်က့ၤဖဲလဲၣ်တပၤလဲၣ်ဒုးတဲတသ့လၢၤစ့ၢ်ကီးဘၣ်. ဝံၤဘျီန့ၣ် လၢ Pakistan တကပၤဃီန့ၣ်ဒီး တဲဝဲဒၣ်တၢ်ခးလိာ်သးန့ၣ် ပတုာ်ကွံာ်ဝဲဒၣ်ဖဲ Sunday မုၢ်ဂီၤခီ ဖဲမဟါတနံၤ တၢ်လီၢ်ဃီန့ၣ် ကိးဝဲဒၣ်လၢ Kurram လၢ Pakistan အကီၢ်ပူၤ ခီနီ တဲနၤ လၢတၢ်လီၢ် Kurram Pakistan အကီၢ်န့ၣ် တၢ်ခးလိာ်သးကဲထီၣ်ဝဲဒၣ်ဒံးတဲဝဲဒၣ်. အဝဲန့ၣ်ဒီးပှၤဘၣ်မူဘၣ်ဒါလၢ Pakistan တကပၤ လၢအအိၣ်လၢလီၢ်ကဝီၤဖဲန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်ကကးအံၤ Afghanistan အတၢ်ဒီသဒၢဝဲၤကျိၤ အဝဲပာ်ဖျါထီၣ်ဝဲဒၣ် ကကးအံၤ တဲဝဲဒၣ်လၢအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤ ခးလီၤဝဲဒၣ်အသးန့ၣ်ဒီး ဝံၤဝဲဒၣ်ဖဲ ဖးဖီမုၢ်ဖဲ Saturday ဖဲအပူၤကွံာ်အံၤန့ၣ်လီၤ. မ့ၢ်ဝံၤဘျီန့ၣ် တဲဝဲဒၣ်လၢဂီၤခီန့ၣ် လၢ Afghanistan တကပၤဃီန့ၣ်ဒီး အသုဝဲသ့ၣ်တဖၣ်ဟဲထီၣ်ပာ်ဖျါစ့ၢ်ကီးဝဲ တဲဝဲဒၣ်လၢအသုဝဲပတုာ်ကွံာ်စ့ၢ်ကီးဝဲဒၣ်တၢ်ခးလိာ်သး ဒီး Pakistan တဲဝဲဒၣ်သးပတုာ်ကွံာ်တၢ်ခးလိာ်သးတဘျီညါအံၤန့ၣ် ဟဲသးခီဖျိလၢ Qatar ဒီး Saudi Arabia ကီၢ်ခံဘ့ၣ်အံၤန့ၣ် မ့ၢ်ပှၤလၢအကျဲၤဃူကျဲၤဖိးက့ၤဝဲဒၣ် လၢ Afghan ဒီး Paki အဘၢၣ်စၢၤ အဃိသတးဒီးန့ၣ်ဒီး ခီဖျိလၢ ပှၤကျဲၤဃူကျဲၤဖိးအိၣ်ကကါအံၤန့ၣ် တဲဝဲဒၣ်ပပတုာ်ကွံာ်ဝဲဒၣ် တၢ်ခးလိာ်သးလၢတၢ်တဘျီညါအံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ်လၢ Pakistan န့ၣ် အဝဲပာ်ဖျါထီၣ်ဝဲဒၣ် ဖဲ Sunday တဲဝဲဒၣ် ပအိးထီၣ်ကဒါက့ၤ ပတၢ် ပကတဲကလဲၣ်ဃီလဲၣ် တၢ်ခီထီၣ်ခီလီၤအပဲတြီ လၢ Afghanistan ဒီး Pakistan အကီၢ်ဘၢၣ်စၢၤ တဲဝဲဒၣ်ကီၢ်ခံဘ့ၣ်အံၤန့ၣ် အကီၢ်ဆၢန့ၣ် ယံာ်ဝဲဒၣ် ကံလိ 206,000 ကံလိညါ အဃိသတးဒီးန့ၣ်ဒီး တဲဝဲတၢ်သမံသမိးတၢ်ခီထီၣ်ခီလီၤ အလီၢ်လၢအဒိၣ်ဒိၣ်န့ၣ် အိၣ်ဝဲဒၣ်ခံတီၤ ကိးဝဲဒၣ်အမံၤလၢ Torkham တတီၤ ဒီး Chaman တတီၤ ခံတီၤန့ၣ် တဲဝဲဒၣ်မ့ၢ် တၢ်ခီထီၣ်ခီလီၤလၢအမံၤဒိၣ် မ့မ့ၢ်လၢအဂၤသ့ၣ်တဖၣ် အစှၤကတၢၢ်သၢတီၤန့ၣ် ဘၣ်တၢ်အိးထီၣ်စ့ၢ်ကီးဝဲဒၣ် ကိးဝဲဒၣ်အမံၤလၢ Kalashi တတီၤ, Angu Adda တတီၤ ဒီး Ghulam Khan တတီၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢကွဲးဖျါထီၣ်ဝဲဒၣ်ဘၣ်ဃးဒီးတၢ်ခးလီၤဝဲဒၣ်သးလၢကီၢ်ခံဘ့ၣ်အံၤန့ၣ်လီၤ. အနီၢ်ကီၢ်န့ၣ်ဒုး ဒ်သိးဒီးယတဲန့ၣ်လီၤ. အသုဝဲငဲၤငါငဲၤငါလိာ်သးန့ၣ် တၢ်ဖးယံာ်ညါလံက့ၤ မ့ၢ်ကီၢ်လၢအသုဝဲသ့ၣ်တဖၣ် အိၣ်ဘူးအိၣ်တံၢ်လိာ်သးဘၣ်ဆၣ်သနာ်က့ဒီး အတၢ်ဖိးမံလိာ်အသးတအိၣ်ဘၣ်, တလီၤဆီဒီးယိၤဒီး Cambodia ဘၣ်. ယဆိကမိၣ်သး လၢယိၤဒီး Cambodia သနာ်က့ အနီၢ်ကီၢ်ယိၤန့ၣ်ဒုး ဒ်သိးဒီးအဝဲအနီၣ်တယၢ်တၢ်သးဝံၣ်န့ၣ် အအိၣ်ဝဲ တဲဝဲဒၣ် ไทยนี้รักสงบ တၢ်လၢယိၤန့ၣ် အဲၣ်တၢ်မုာ်တၢ်ခုၣ်တဲဝဲဒၣ် แต่ถึงรบไม่ขลาด မ့ၢ်ဘၣ်ဒုးတၢ်သနာ်က့တပျံၤတၢ်ယ့ၢ်ဘၣ် တဲဝဲ. အဃိသတးဒီးန့ၣ်ဒီး ပထံၣ်ဘၣ်မ့ၢ်စ့ၢ်ကီးလီၤ လၢထံဆၢကီၢ်ဆၢ တၢ်ဂ့ၢ်တၢ်ကျိၤမ့ၢ်ကဲထီၣ်အသးလၢယိၤကီၢ်န့ၣ် ပထံၣ်ဘၣ်လၢ ယိၤပဒိၣ် မ့ၢ်ပှၤလၢအိၣ်ဒီးတၢ်သူၣ်လဲၢ်သးလဲၢ်ကစီဒီ ပထံၣ်ဘၣ်လၢအံၤတကပၤ ကညီဒီးပယီၤခးလိာ်သးဘၣ်ဘျီဘျီ ကျိချံလၢပယီၤခးဃီဝဲလီၤကၢလၢယိၤကီၢ်တကပၤ သနာ်က့ယိၤန့ၣ်ဒီးအိၣ်ဒီးတၢ်ဝံသးစူၤ ပှၤမ့ၢ်စံၣ်တၢ်ဒုးဟဲခီဃီၤလၢယိၤကီၢ်တကပၤဒီး ယိၤတူၢ်လိာ် လၢ Cambodia ကီၢ်တကပၤနီၢ်ကီၢ်န့ၣ်ဒုး ယိၤဂုာ်ကျဲးစၢးပာ်ဖျါထီၣ်တၢ်သူၣ်လဲၢ်သးလဲၢ်တၢ်ဃီ ဘၣ်ဆၣ်နာ်က့ဒီး အပတီၢ်တုၤလၢယိၤဘၣ်ခးဆၢအံၤ ဆိကမိၣ်သးဘၣ်ဒီးကဖးကိးတံၢ်ညါ ပှၤဝဲလူၢ်တၢ်ကတိၤဘၣ်ဒီးကဖးကိးတံၢ်ညါ အပတီၢ်တုၤလၢယိၤတူၢ်တကဲလၢၤဘၣ် ဘၣ်ခးဆၢက့ၤ အဃိသတးဒီးန့ၣ်ဒီး တၢ်လၢထံဆၢကီၢ်ဆၢန့ၣ် တၢ်ကီတၢ်ခဲကဲထီၣ်သးကကန့ၣ်အိၣ်မး လၢန့ၣ်တကပၤသနာ်က့ လၢ Afghan ဒီး Pakistan တကပၤသနာ်က့ ဖးန့ၢ်က့လီၤ တဲဝဲဒၣ် တဝီညါအံၤ ပတီၢ်တုၤလၢ ခးလိာ်သးတၢ်သံတၢ်ပှၢ်အိၣ်ထီၣ်ညီ တဲဝဲဒၣ် ပှၤကျဲဃူကျဲဖိးမ့ၢ်တအိၣ်ဘၣ် ယဆိကမိၣ်သးဘၣ်တဘၣ် ကပုာ်ဒုးဝဲဖးထီအတဲတဘၣ်ဘၣ်. အဝဲန့ၣ်ဒီးမ့ၢ်ကဒီးဝဲဒၣ် Afghanistan ဒီး Pakistan ကီၢ်ခံဘ့ၣ်အဆၢ တၢ်ဘၣ်သဂၢၢ်လိာ်သးအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.